စံးဘျုးကစၢ်ယွၤဒိၣ်မးလီၤ. တနံၤအံၤပတုၤဃီၤဆူ 2025 နံၣ် 24 သီတသီလံန့ၣ်လီၤ. ဆၢဂ့ၤဆၢဝါသကိးလိာ်ပသးလီၤ. မ်နံၣ်အသီလါအသီ ကဟဲစိာ်န့ၢ်ပှၤလၢ တၢ်အိၣ်ဆူၣ်အိၣ်ချ့တၢ်အီၣ်ကူၣ်အီပှဲၤဒီး သးအတၢ်ဃူတၢ်ဖိးန့ၣ်တက့ၢ်. ဂီၤလၢအဂ့ၤလီၤ. မ်သုမၤအမုာ်ထီဘိတက့ၢ်. တနံၤအံၤတၢ်ဂ့ၢ်လၢသးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးန့ၣ်မ့ၢ်ဝဲဒၣ် ကျဲးစၢးမၤန့ၢ်ယွၤအတၢ်ဘၣ်သး. 2 တံၤမသ့းအဆၢဒိၣ် 2 အဆၢဖိ 15, ကျဲးစၢးကဲထီၣ်လၢပှၤဘၣ်ယွၤအသး, ပှၤမၤတၢ်ဖိလၢအမဲာ်ဆှးအလီၢ်တအိၣ်ဘၣ်. ပှၤနီၤဖးတၢ်မ့ၢ်တၢ်တီအကလုၢ်အကထါအဆၢတီတီလိၤလိၤန့ၣ်တက့ၢ်. ဒီးယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့, ဒီးလၢအနီၢ်ခိ, ဒီးလၢတၢ်ဘၣ်ယွၤအသးဒီးပှၤကညီအသးလီၤ. တၢ်အိၣ်မူလၢဘၣ်ယွၤအသးဒီးပှၤကညီအသးန့ၣ် အလီၢ်အိၣ်ဝဲဒိၣ်မး ဖဲပအိၣ်မူလၢဟီၣ်ခိၣ်အံၤအခါန့ၣ်လီၤ. အဒိၣ်ကတၢၢ်န့ၣ် တၢ်အိၣ်မူလၢဘၣ်ယွၤအသးန့ၣ် မ့ၢ်ပဝဲပှၤခရံာ်ဖိကိးဂၤဒဲး ပကဘၣ်ကျဲးစၢးမၤအီၤလ့ၤတုၤလ့ၤတီၤန့ၣ်လီၤ. ပှၤကညီမ့ၢ်ဘၣ်အသးလၢပှၤဘၣ်ဆၣ်, ယွၤမ့ၢ်တဘၣ်အသးလၢပှၤန့ၣ်, ပအိၣ်မူဘၣ်ဆၣ် အခီပညီတအိၣ်ဝဲနီတစဲးန့ၣ်လီၤ. ပှၤတဂၤမ့ၢ်အိၣ်မူလၢတၢ်ဘၣ်ပှၤကညီအသးန့ၣ်, မၤတၢ်ဘၣ်ပှၤကညီအသးအဃိလီၤ. ဘၣ်ဆၣ်ပှၤတဂၤမ့ၢ်အိၣ်မူလၢတၢ်ဘၣ်ကစၢ်ယွၤအသးန့ၣ်, တအိၣ်မူမၤတၢ်ဘၣ်ပှၤကညီအသးဘၣ်. ပကအိၣ်မူမၤတၢ်ဘၣ်ကစၢ်ယွၤအသးန့ၣ်, စီၤပီလူးစံးဝဲဒၣ်, မဲာ်ဆှးအလီၢ်တအိၣ်ဘၣ်, ပျံၤပှၤကညီကဒဲကဒဲအဂီၢ် အလီၢ်တအိၣ်ဘၣ်. ကစၢ်ယွၤဘၣ်အသးလၢ ပှၤလၢဒိကနၣ်အကလုၢ်, ဒီးစူၢ်အတၢ်မၤလိာ်တဖၣ်န့ၣ်လီၤ. မ့မ့ၢ်ပှၤလၢတဒိကနၣ်အကလုၢ်ဒီး တစူၢ်အတၢ်မၤလိာ်ဘၣ်န့ၣ်, ပကထံၣ်ဘၣ်လၢလံာ် 1 ၡမူၤအလးအဆၢဒိၣ် 15 အဆၢဖိ 22 စံးဝဲဒ်အံၤ, ဒီးစီၤၡမူၤအလးစံးဝဲဒၣ်, ဘၣ်ယွၤအသးလၢတၢ်လုၢ်မ့ၣ်အူ, ဒီးတၢ်လုၢ်ထဲသိးဒီးအဘၣ်အသးလၢတၢ်ဒိကနၣ်ယွၤအကလုၢ်ကထါန့ၣ်ဧါ. ကွၢ်ကွၢ်, ဒိကနၣ်တၢ်န့ၣ် ဂ့ၤန့ၢ်လုၢ်တၢ်, ဒီးစူၢ်တၢ်န့ၣ် ဂ့ၤန့ၢ်သိဖးအသိတက့ၢ်လီၤ. မ့ၢ်လၢစီၤစီလူး တဒိကနၣ်ကစၢ်ယွၤအကလုၢ်, ဒီးတစူၢ်ယွၤအတၢ်မၤလိာ်အဃိ, ကဲထီၣ်ပှၤလၢတဘၣ်ယွၤအသးန့ၣ်လီၤ. ကစၢ်ယွၤညိကွံာ်အီၤ, ဒီးစီၤပၤအလီၢ်အလၤဒၣ်လဲာ်န့ၣ်လီၤ. တၢ်ဆၢကတီၢ်ခဲအံၤ လၢဟီၣ်ခိၣ်ဒီဘ့ၣ်ညါန့ၣ် ပှၤဟီၣ်ခိၣ်ဖိတဖၣ် ဘၣ်အိၣ်မူလၢတၢ်ဂ့ၤဒီးတၢ်အၢတဖၣ် အိၣ်ဃါဃုာ်လိာ်အသးအပူၤန့ၣ်လီၤ. လၢတၢ်န့ၣ်အဃိ အါစုအါဘျီန့ၣ် တၢ်ကီတၢ်ခဲဟဲအိၣ်ထီၣ်ဝဲဒၣ်လၢ ကဘၣ်ပဲာ်ထံနီၤဖးတၢ်ဂ့ၤဒီးတၢ်အၢန့ၣ်လီၤ. ဖဲအဘၣ်ဃးဒီးတၢ်နီၤဖးယွၤအကလုၢ်ကထါ တၢ်မ့ၢ်တၢ်တီအဆၢတီတီလိၤလိၤကသ့ဝဲအဂီၢ်, စီၤပီလူးသိၣ်လိပှၤလၢပကဘၣ်ကျဲးစၢးကဲထီၣ်ပှၤလၢဘၣ်ကစၢ်ယွၤအသးန့ၣ်လီၤ. ပမ့ၢ်ကဲထီၣ်ပှၤလၢဘၣ်ကစၢ်ယွၤအသးအဃိန့ၣ်, ကစၢ်ယွၤကဟ့ၣ်လီၤပှၤ တၢ်ကူၣ်တၢ်ဆးလၢတၢ်ပဲာ်ဖးနီၤဖးဒီးတၢ်ဃုထၢအဂီၢ်န့ၣ်လီၤ. တၢ်ဒိးန့ၢ်ယွၤအတၢ်ဘၣ်အသးန့ၣ် မ့ၢ်တၢ်အိၣ်မူအပတီၢ်အထီကတၢၢ်လၢတၢ်ရ့လိာ်ဘၣ်ထွဲ, တၢ်မၤန့ၢ်မၤနၢၤတၢ်, ဒီးတၢ်လီၢ်တၢ်လၤန့ၣ်လီၤ. လၢတၢ်န့ၣ်အဃိ, တၢ်ဒိးန့ၢ်ဘၣ်ယွၤအတၢ်ဘၣ်သးန့ၣ် ဂ့ၤန့ၢ်တၢ်ဒိးန့ၢ်ဘၣ်ဟီၣ်ခိၣ်အတၢ်စံးထီၣ်ပတြၢၤန့ၣ်လီၤ. လၢ 1 မိၤၡ့အဆၢဒိၣ် 4 အပူၤန့ၣ်, တၢ်မၤအသးလၢမုၢ်နံၤတဖၣ်အကတၢၢ်န့ၣ်, စီၤကၤယံၣ်ဟဲစိာ်တၢ်မၤဘူၣ်ဆူကစၢ်ယွၤအအိၣ် လၢဟီၣ်ခိၣ်အတၤသၣ်န့ၣ်လီၤ. စီၤဟ့းဘ့းလးဟဲစိာ်စ့ၢ်ကီး သိအဝဲၢ်ကိတဖၣ် ဒီးအသိန့ၣ်လီၤ. ဒီးဘၣ်ယွၤအသးလၢစီၤဟ့းဘ့းလးဒီးအတၢ်မၤဘူၣ်လီၤ. မ့မ့ၢ်စီၤကၤယံၣ်ဒီးအတၢ်မၤဘူၣ်န့ၣ် တဘၣ်ယွၤအသးဘၣ်, ဒီးစီၤကၤယံၣ်အသးထီၣ်ဒိၣ်ဒိၣ်ကလဲာ်, ဒီးအမဲာ်လီၤသပှၢ်လီၤ. ဖဲန့ၣ်ယွၤစံးဘၣ်အီၤ, စီၤကၤယံၣ်, ဘၣ်မနုၤနသးထီၣ်လဲၣ်, ဘၣ်မနုၤနမဲာ်လီၤသပှၢ်လဲၣ်. နမၤမ့ၢ်ဂ့ၤဒီးတၢ်ပာ်ထီၣ်ထီနၤတအိၣ်ဘၣ်ဧါ. နမၤမ့ၢ်တဂ့ၤဘၣ်ဒီး တၢ်ဒဲးဘးကကိၢ်လီၤလၢတြဲၤအဃၢၤလီၤ. ပထံပကီၢ်တဘ့ၣ်အံၤ တၢ်ဟးဂီၤအိၣ်ထီၣ်ဝဲအကလုာ်ကလုာ်န့ၣ်လီၤ. တၢ်ဟးဂီၤသ့ၣ်တဖၣ်အံၤ ဟဲကဲထီၣ်အသးခီဖျိ တၢ်အိၣ်မူလၢတဘၣ်ယွၤအသးအဃိန့ၣ်လီၤ. ပှၤဟးဂီၤအဃိဒီး မ်ပသုတဟးဂီၤဃုာ်ဒီးပှၤလၢအဟးဂီၤတဂ့ၤ. မ့မ့ၢ်ကျဲးစၢးမၤန့ၢ်ယွၤအတၢ်ဘၣ်သး, အါန့ၢ်ပှၤကညီအတၢ်ဘၣ်သးတက့ၢ်. နကအိၣ်ဒီးတၢ်ဆိၣ်ဂ့ၤလၢအလီၤဆီန့ၢ်ဒံး ပှၤဂုၤပှၤဂၤခဲလၢာ်အဃိ မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ်ပှၤလၢဒိကနၣ်တၢ်ကစီၣ်အံၤကိးဂၤဒဲးတက့ၢ်.